ပှၤဒိကနၣ်တၢ်ဖိတနံၤညါဒီး အဝဲထ့ကူၣ်လီၤဝဲဒၣ် 11 သီလံ, ဒီးလၢမ့ၢ်ဝဲဒၣ်မုၢ်ဒဲးနံၤမ့ၢ်နီၤ, အဝဲန့ၣ် 2764 လၢကီၢ်လီၤဝါဟီဒုန့ၣ် ကဲဝဲဒၣ်လါ February 23 သီ 2025 မ့ၢ်နီၤ. တဲပၠးသုလၢပယီၤတၢ်ကစီၣ်နီၤ, ပယီၤဝဲ တဲမးလၢပယီၤသုးတၢ်ကစီၣ်မ့ၢ်နီၤ, ပယီၤသုးတၢ်ကစီၣ်ဒုန့ၣ် တၢ်ပာ်ဖျါအီၤဒုန့ၣ် အဝဲန့ၣ် ပာ်ဖျါဒၣ်လၢရၤမတံန့ၣ် ပှၤဖီၣ်ဝဲဒၣ် ပှၤလၢလံၣ်အီၣ်လီတၢ်န့ၣ် တဲဝဲဒၣ်ဖျါဝဲဒၣ်အိၣ်ချ့ဝဲဒၣ် အကဲပှၤထံဂၤကီၢ်ဂၤမ့ၢ် တဲဝဲဒၣ် 109 ဂၤ, ဒီးလၢအဂၤတခါအဂီၢ်ဒုန့ၣ် ပာ်ဖျါစ့ၢ်ကီးဝဲဒၣ် ဘၣ်ဃးလၢ Russia ဒီးပယီၤဒီးဒု အသုသ့ၣ်မၤဝဲဒၣ် တၢ်အိၣ်ဖှိၣ် ကိးဝဲဒၣ်ယၤလဲၣ်န့ၣ် ကိးဝဲဒၣ်အမံၤလၢ Inter-government trade မုၢ်ကျိၤဝဲၤကွာ် အတၢ်အိၣ်ဖှိၣ်န့ၣ် ယဲၢ်ဘျီတဘျီန့ၣ်ဝံၤလံ မ့ၢ်တဲဝဲဒၣ် အမ့ၢ်ဒီးပယီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢအဂၤတခါအဂီၢ်ဒုန့ၣ် တၢ်ကစီၣ်န့ၣ်တဲဝဲဒၣ်လၢ အဝဲ Italy မ့ၢ် Italy embassy လၢအိၣ်လၢဝ့ၢ်တကူၣ်န့ၣ်ဒီး အဝဲမၤဝဲဒၣ် တၢ်ဆဲးတၢ်လၤလုၢ်လၢ်သ့ၣ်တဖၣ် တၢ်ဟူးတၢ်ဂဲၤသ့ၣ်တဖၣ်လၢပယီၤကီၢ် fair မ့ၢ်နီၤ, လၢဝ့ၢ်တကူၣ်န့ၣ် သုမ့ၢ်လဲၤသုကထံၣ်ဖဲန့ၣ်မ့ၢ်နီၤ, မၤဝဲဒၣ်ဖဲန့ၣ် တဲဝဲဒၣ်လၢ cultural heritage မ့ၢ်လၢ လုၢ်လၢ်ထူသနူဝဲတၢ်ဟ့ၣ်တၢ်န့ၢ်သါလီၤမ့ၢ်န့ၣ်မ့ၢ်နီၤ. ဒီးအဂၤတခါန့ၣ် ပယီၤပာ်ဖျါထီၣ်ကဒီးစ့ၢ်ကီးဝဲဒၣ်လၢ မ့မ့ၢ်လၢပှၤမၤဝဲဒၣ်ကိးဝဲ Mekong မ့ၢ်နီၤ, လၢ ခိၣ်လိာ်ဒီးကိၣ်လိာ် ကိးဝဲလၢကိၣ်လိာ်ကျိ Ganga, Ganga ကိၣ်လိာ်ကျိ Ganga တၢ်အီၣ်တၢ်အီအမူးအပှဲၤန့ၣ် တၢ်မၤလၢဝ့ၢ်တကူၣ်မ့ၢ်နီၤ. သုမ့ၢ်လၢဝ့ၢ်တကူၣ်ဒီးသုလဲၤဖဲန့ၣ်ဒုးပှၤမၤဝဲလီၤဒီး ပထံၣ်ဖဲတၢ်ဂီၤဒုးအိၣ်မ့ၢ်နီၤ. ဒုးဝဲတၢ်ဂီၤန့ၣ် ယကွၢ်ဒုးဖဲန့ၣ် ပျးန့ၢ်သုကဲး အဝဲန့ၣ်ကိးဝဲဒၣ် Ganga အဝဲ Mekong Ganga တၢ်ဟူးတၢ်ဂဲၤမ့ၢ်နီၤ. အဝဲန့ၣ် ပကထံၣ်ဘၣ်ဖဲဖဲအံၤန့ၣ်ဒီး အဝဲအိၣ်ဝဲဒၣ်ဒီးပှၤလဲၤဝဲကလုာ်တဘျုးကလုာ်ညါမ့ၢ်နီၤ ဖဲန့ၣ် လဲၤပာ်ဖျါကွဲးဒၣ်ဖဲဖီခိၣ်အိၣ်ဝဲဒၣ်ဒီး အိၣ်ဝဲဒၣ်မတၤဒုးအိၣ်လဲၣ် ကလုာ်ဖဲဖဲန့ၣ် အိၣ်ဝဲဒၣ်လၢလဲၤမၤလၢမၤလၢဝ့ၢ်တကူၣ်မ့ၢ်နီၤ. ဝ့ၢ်တကူၣ်န့ၣ် ကွဲးဝဲဒၣ်အိၣ်ဖဲဖဲန့ၣ် အိၣ်ဝဲဒၣ် Cambodia အိၣ် Laos ပယီၤကီၢ် ယိၤကီၢ် Vietnam မ့ၢ်နီၤ. အဝဲန့ၣ်ကီၢ်န့ၣ် ကိးဝဲဒၣ်လၢ ခိၣ်လိာ် Ganga တၢ်မၤသကိးမ့ၢ်နီၤ တၢ်မၤသကိး တၢ်ပာ်ဖှိၣ်လိာ်သးလၢကီၢ်ယဲၢ်ဘ့ၣ်မ့ၢ်နီၤ ဝဲဒၣ်ကီၢ်ယဲၢ်ဘ့ၣ်ဖဲန့ၣ် ကီၢ်ယဲၢ်ဘ့ၣ်လၢမ့ၢ်ဝဲဒၣ် Cambodia, Laos, Myanmar, Thailand ဒီး Vietnam မ့ၢ်နီၤ. အဝဲန့ၣ်ကီၢ်ယဲၢ်ဘ့ၣ်တၢ်မၤသကိး တၢ်ပာ်ဖှိၣ်မၤသကိးမ့ၢ်နီၤ လၢဝ့ၢ်တကူၣ်န့ၣ်မၤဝဲဒၣ် တဲဒၣ် ဒီးပမ့ၢ်ကွၢ်လၢဘူၣ်လၢပှဲၤအဂီၢ်န့ၣ် အဝဲန့ၣ်ပကထံၣ်ဘၣ်ဝဲဒၣ် ဝဲတၢ်ဂီၤသ့ၣ်တဖၣ် တၢ်ဂီၤသ့ၣ်တဖၣ် ပကထံၣ်ပှၤလဲၤသူၣ်ဖှံသးညီ ပှၤလဲၤအီၣ်တကိးအီတကိးမ့ၢ်နီၤ. အဝဲန့ၣ်လၢဝ့ၢ်တကူၣ်ပူၤမ့ၢ်အဃိန့ၣ်ဒီး တၢ်လၢပယီၤကီၢ်န့ၣ် ပှၤလၢအဒုးလိာ်သးရဲလၢဒုးလီၤ ယတဲသု ပှၤလၢအရၢဝဲဒၣ်တၢ်ရဲၣ်တၢ်ကျဲၤဒ်ချုးန့ၣ် အဝဲလၢမၤတၢ်မၤဒၣ်ဝဲလီၤမး. အဝဲန့ၣ် ပကထံၣ်ဘၣ်ဖဲမ့ၢ်နီၤ. ဒီးလၢအဂၤတခါဒီးခီဒုန့ၣ် အဝဲဒၣ် ကွဲးဒီးဝဲလၢအဂၤတခါဒုန့ၣ် ဖဲန့ၣ် ပကထံၣ်ဘၣ်ဒၣ်စ့ၢ်ကီးလၢ ဘၣ်ဃးလၢ ကိးဒၣ်လၢ Myanmar ကီၢ်ပယီၤပှၤထိဖိန့ၣ် ဖဲလၢမဟါတနံၤန့ၣ် ဟးထီၣ်ဝဲဒၣ်လဲၤဝဲဒၣ်ဆူ ဖဲဖဲကွဲးဝဲဒၣ်လဲၤဆူကပၢ်ကီၢ်လၢကလဲၤထိလၢကပၢ်ကီၢ်မး ကိးဒၣ်လၢ လဲဝ့ထံပှၤထိဖိသ့ၣ်တဖၣ်မ့ၢ်နီၤ. အဝဲန့ၣ်အိၣ်ဒီးပှၤထံပှၤကီၢ်န့ၣ် ပှၤလဲၤလၢပှၤထံပှၤကီၢ်ဒၣ်ဝဲလီၤမး. အဃိန့ၣ်ဝဲ ပှၤကညီတၢ်ထံကီၢ်တဝၢ်ဒီး အိၣ်လၢပယီၤကီၢ်ဒူၣ်ဒီး ဘၣ်လဲၤစံၣ်ပၠးပယီၤခံ ပယီၤမ့ၢ်နၢၤဒီးပနၢၤ ပယီၤမ့ၢ်ဆူၣ်ဒီးဆူၣ်, ပှၤလၢအိၣ်လၢယိၤကီၢ်ဒူၣ်ဒီး ယိၤမ့ၢ်နၢၤဒီးနၢၤ ယိၤမ့ၢ်ဆူၣ်ဒီးဆူၣ်, အိၣ်လၢအမဲရကၤဒူၣ်န့ၣ် လီၤဆီတမံၤဝဲန့ၣ်မး. အဝဲန့ၣ်ဘၣ်ဃးလၢ လဲဝ့ထံလဲၤလၢပယီၤကီၢ်မးနီၤ, အလဲၤထိဖိကိးလၢ boxer လီၤမး ကဒၣ်လၢ boxer အီၤမးနီၤ. အဝဲန့ၣ် boxer ဒီး မ့ၢ်ပှၤကညီပၢ်တဂၤယါသ့ၣ်ညါ ကဲပှၤကညီနာ်က့ နအိၣ်လၢပယီၤကီၢ်နာ်က့ နမၤလၢပယီၤဂီၢ်လီၤမး. အဝဲန့ၣ် အကဲဝဲဒၣ် ပှၤမံၤဒူၣ်ဒုယကွၢ်ပယီၤတပၢ်ဘၣ်နီၤ ကူဆံတဲဝဲဒၣ် ယဆိကမိၣ်ပှၤမံၤန့ၣ်အီၤ ပတၢ်စီလ့အီၤတဂၤ ဘၣ်သ့ၣ်သ့ၣ်ကကဲပှၤကညီမးနီၤ, နီၣ်ဖျိ နီၣ်ဖျိတဂၤဒီး ဘၣ်သ့ၣ်သ့ၣ် နီၣ်ဖီ Myanmar Little Father will participate န့ၣ် ဘၣ်သ့ၣ်ပှၤကညီကပၤမး ပှၤကညီဖိကပၤမး ပှၤမံၤဒ်ယတသ့ၣ်ညါဘၣ်န့ၣ် အမံၤတဂၤလၢစီလ့အီၤတဂၤဟီဒုး မ့ၢ်ပှၤကညီဒီးတဲဘၣ်, လၢအဂၤတဂၤဒီးအမံၤဝဲဒၣ်လၢ ကဲစဲမး လၢအဝဲဒၣ်မံၤယါလီၤ လၢခိၣ်ဆီမံၤလၢအူယၤဝဲ ခိၣ်မီတၢ်ဒူၣ်အံၤ ဘၣ်သ့ၣ်သ့ၣ်ကပၤပှၤကညီကပၤဒုးကျၢၤဘၣ်မးနီၤ အမံၤလီၤဂာ်ပှၤကညီကဲးန့ၣ် တသ့ၣ်ညါဝဲန့ၣ် အိၣ်လၢပယီၤကီၢ်ဒီး နဘၣ်မၤဝဲဒၣ်လၢပယီၤကီၢ်လီၤမး. အဃိန့ၣ် တၢ်လၢယတဲထီဘိလီၤ ပယီၤကဒဲကဒဲအ့ၣ်လိာ်သးခဲ ဘၣ်ဃးလၢခီလီၤကဝဲ nation ကလုာ် state ထံကီၢ်န့ၣ် တထီဘိဝဲစုနီတဂၤဘၣ်. ထီဘိဝဲဒၣ်လၢပဒိၣ်တခါလီၤ ပဒိၣ်န့ၣ် နအဲၣ်ဒိးကဲပဒိၣ် ယအဲၣ်ဒိးကဲပဒိၣ် နအဲၣ်ဒိးကဲကီၢ်ခိၣ် ယအဲၣ်ဒိးကဲကီၢ်ခိၣ် ကိးဝဲဒၣ်လၢ government တခါန့ၣ်လီၤ. အဃိန့ၣ် ထံကီၢ်ကိးဘ့ၣ်န့ၣ် အိၣ်ဝဲဒၣ် state, nation and government အိၣ်ဝဲဒၣ်ကလုာ်ထံကီၢ်ဒီးပဒိၣ်မးနီၤ အဝဲန့ၣ် ပယီၤခဲခဲန့ၣ် အ့ၣ်လိာ်သးလၢပဒိၣ်တၢ်ဂ့ၢ်လီၤ အဲၣ်ဒိးလူလီၤဆ့ၣ်နီၤ ပှၤ အဃိန့ၣ် ပှၤလၢအအိၣ်ဝဲဒၣ်လၢ ပှၤလၢ state ဒီး nation န့ၣ်လဲၣ် အအံၤတၢ်လဲၤဂဲၤလိာ်ခိၣ်လိာ်ကွဲယါန့ၣ် အလဲၤဝဲဒၣ်လၢ nation မး ဝဲဒၣ် တဲဝဲလၢကလုာ်တကီၢ် ကလုာ်ကလုာ်ဖီခိၣ်မးဝဲန့ၣ် မ့မ့ၢ်ယသးလၢ state အီၤန့ၣ် ယသးလၢပှၤမၤတၢ်လၢထံကီၢ်လီၢ်ကီၢ်ပူၤ ပှၤတီၢ် passport မ့ၢ်ဂ့ၤ ပှၤတ့ကျိၣ်တ့စ့မ့ၢ်ဂ့ၤ ပှၤမၤတၢ်ဂၤလၢ state န့ၣ် အိၣ်ဒီဒူၣ်ညါမး ပှၤလၢ အတမ့ၢ်ပဒိၣ်အဘၣ်န့ၣ် ပှၤကိးဝဲဒၣ်လၢ state အဝဲန့ၣ် လၢထံကီၢ်ပှၤမၤတၢ်ဖိမး တၢ်လၢထံကီၢ်ပှၤမၤတၢ်ဖိန့ၣ် အတကဲပဒိၣ်ဘၣ် အဒိ ပှၤလၢတၢ်လၢပှၤကဲပဒိၣ်န့ၣ် အအိၣ်ဝဲဒၣ်စှၤကီးလီၤ ယတဲသုကအိၣ်ဒၣ်အဂၤ 20 30 လီၤပဒိၣ်န့ၣ် ပှၤလၢအဂၤဘၣ်န့ၣ် ပှၤပာ်လၢထံကီၢ်ပှၤမၤတၢ်ဖိခဲလၢာ်လီၤမး အဝဲန့ၣ်ပှၤတဒူၣ်န့ၣ် အလဲၤလီၤဆီ အဝဲဒိ အဒိကဲသးသိး မ့မ့ၢ်လၢပမ့ၢ်တဲလၢပှၤကညီကျိာ်အနီၢ်ကီၢ်ကၢ်လၢပနၢ်ပၢၢ်ညီန့ၣ် တၢ်လၢပဒိၣ်ဒီးထံကီၢ်ပှၤမၤတၢ်ဖိန့ၣ် အလီၤဆီ လဲၣ် အဒိဖဲတၢ်ဒိယါလီၤ ပှၤကညီ အဒိခဲပှၤကညီ မ့ၢ်သူၣ်ထီၣ်ပဒိၣ်န့ၣ် မ့ၢ်သူၣ်ထီၣ်ပဒိၣ်တဖု ပဒိၣ်ကအိၣ်ဂၤ 20 ယၤ 30 ယၤ 40 ယၤ ကအိၣ်ထဲန့ၣ်လီၤ ပဒိၣ်န့ၣ် အတက့ၢ်ဂၤ 40 ဘျဲၣ်လီၤ ဒီးပှၤလၢဘၣ်န့ၣ်ကပဒိၣ် ပှၤလၢအတကဲပဒိၣ်အဘၣ်န့ၣ် ပှၤကိးလၢထံကီၢ်ပှၤမၤတၢ်ဖိ အဒိဒ်သိးလၢကီၢ်ရ့ၣ်ခိၣ် ကီၢ်ဆၣ်ခိၣ် ကရူၢ်ခိၣ် မ့ၢ်ပှၤမၤတၢ်လၢရူလၢတ့ မ့ၢ်ပှၤမၤတၢ်လၢ တၢ်လဲၤထီၣ်က့ၤလီၤ မ့ၢ်ပှၤမၤတၢ်ဒ်သိးလၢပၢၤကီၢ်သ့ၣ်တဖၣ်မ့ၢ်ဂ့ၤ အသ့ၣ်တဖၣ်န့ၣ် အကဲဝဲထံကီၢ်ပှၤမၤတၢ်ဖိခဲလၢာ်လီၤ အဝဲန့ၣ်ပၣ်န့ၣ် ထံကီၢ်ပှၤမၤတၢ်ဖိ အနီၢ်ကီၢ်န့ၣ် ပၢၢ်တုၤဒၣ်လဲာ်လၢသုးဒၣ်လဲာ်န့ၣ် အကဲထံကီၢ်ပှၤမၤတၢ်ဖိလီၤ နာ်က့န့ၣ် ညီနုၢ်ညီဒွးဒ်သိးလၢမ့မ့ၢ်လၢ သုးဂီၤဒုန့ၣ် အဝဲထီဘိန့ၣ် အဝဲကဘၣ်အိၣ်ဝဲဒၣ်ပဒိၣ်တဖု ပဒိၣ်တဖုလၢအအိၣ်ဒီးတၢ်စိတၢ်ကမီၤ မ့ၢ်န့ၣ် ပှၤတဖုလၢအအိၣ်ဒီးတၢ်စိတၢ်ကမီၤ နာ်က့န့ၣ် သုးအအိၣ်ယၤန့ၣ်မး သုးန့ၣ် အါတက့ၢ်န့ၣ် အိၣ်ဝဲဒၣ်လၢပှၤတဒူၣ်န့ၣ်ဖီလာ်အဃိန့ၣ်ဒီး ပထံၣ်ဘၣ်လၢ ထံကီၢ်တဘ့ၣ်တဘ့ၣ်လၢတၢ်အ့ၣ်လိာ်ဝါလိာ်သးမ့ၢ်အိၣ်န့ၣ် အါတက့ၢ်န့ၣ် သုးန့ၣ် အိၣ်ဝဲဒၣ်ဒီးသုးသ့ၣ်ယၤန့ၣ် လၢတၢ်ဂ့ၢ်ဝဲန့ၣ်မး ဝဲလၢသုးဂီၤန့ၣ် အဝဲဘၣ်လၢ အဝဲအိၣ်ဝဲဒၣ်ပှၤတဖုလီၤဆီယံလီၤ လၢအဝဲဘၣ်ဝဲဒၣ်လၢပဒိၣ်ဖီလာ် ပဒိၣ် ဘၣ်တၢ်တြီတခိၣ်ဒီးမ့ၢ်လၢပဒိၣ်မးဝဲန့ၣ် မ့မ့ၢ်ဒ်သိးလၢထံကီၢ်ပှၤမၤတၢ်ဖိထီၣ်န့ၣ် လဲၤလီၤဆီလီၤအဃိန့ၣ် သုကနၢ်ဟူဘၣ်လၢတၢ်အိၣ်ဖှိၣ်မ့ၢ်ဘၣ်တဘျီတဘျီဂ့ၤန့ၣ် ပှၤကွဲမုာ်ပယီၤကီၢ်ထီဘိလီၤ. နပှၤကွဲမုာ်ပှၤကွဲမုာ်အီၤန့ၣ် တဘၣ်မ့ၢ်လၢအကဲဝဲဒၣ်ပဒိၣ်ဘၣ်, တဘၣ်မ့ၢ်လၢ NUG ဘၣ်, တဘၣ်မ့ၢ်လၢ ZEC ဘၣ်မး, အကဘၣ်မ့ၢ်ဝဲလၢထံကီၢ်ပှၤမၤတၢ်ဖိလီၤ. ထံကီၢ်ပှၤမၤတၢ်ဖိန့ၣ် လဲၤထီဘိလီၤမး, အန့ၣ်ပှၤကိးလၢထံကီၢ်ပှၤမၤတၢ်ဖိမးနီၤ. အဝဲန့ၣ် ပဘၣ်နၢ်ပၢၢ် အဝဲဒ်သိးလၢ အဝဲန့ၣ် မ့မ့ၢ်တၢ်လိာ်ကွဲအီၤဒ်လဲၣ်ဝဲဒၣ်လၢ nation မးနီၤ. အဝဲန့ၣ် အဲၣ်ဒိးတဲပျးသုဖဲန့ၣ်တခါ ဒီး အဝဲန့ၣ် မ့မ့ၢ်လၢဃးလၢကီၢ်ပယီၤတၢ်ဂ့ၢ်မးနီၤ, ကီၢ်ပယီၤတၢ်ဂ့ၢ်, ဒီးပက့ၤကဒါက့ၤဒီးလၢ အဝဲဒၣ်လၢပယီၤသုးတခီပၤမးနီၤ, ပယီၤသုးတခီပၤဒီး အမၤတၢ်ဒုးဒီဒူၣ်ယဲလီၤမး, ခီမီ တနံၤတနံၤလၢအမူတၢ်ဖံးတၢ်မၤအိၣ်ဒ်သိးပာ်လီၤအသိးဒုးမၤကွ့ၢ်ကွ့ၢ်လီၤမး ပယီၤသုးဒုး, ပက့ၤကွၢ်ကဒါက့ၤလၢဝဲတခီပၤအီၤဒုးန့ၣ် က့ၤကွၢ်ကဒါက့ၤလၢဝဲတခီပၤဒုးန့ၣ် ယတဲလၢမၤတဘျီလံ, ပယီၤကီၢ်န့ၣ် ခဲခဲဒုးပှၤတဲလၢ ပှၤကမၤဝဲဒၣ် တၢ်ဃုထၢလီၤဒီး နမ့ၢ်ကွၢ်လၢတၢ်ဃုထၢဃီဒုးန့ၣ် history ဝဲကၢ်အံၤနီၤ, အယိၤပျးဝဲဒၣ်လၢ အယိၤဒီးကွဲးဝဲန့ၣ်မးန့ၣ် တဲလၢမၤတဘျီလံ, တၢ်ဃုထၢန့ၣ် နမ့ၢ်ကွၢ်ဃဲးဃဲးဖဲဖဲအံၤန့ၣ် အိၣ်ဝဲဒၣ်လၢ 1960 န့ၣ်တဘျီ, 1991 တဘျီ, 2010 တဘျီ, 2015 တဘျီ, 2020 တဘျီ, ပမ့ၢ်ကွၢ်ဃဲးန့ၣ် အဝဲလၢ အယိၤဒီးတၢ်ကွဲးဖီခိၣ်န့ၣ် 1960 တုၤလၢ 1990 န့ၣ် အတံာ်တာ်ဝဲဒၣ် အနံၣ် 30, အနံၣ် 30 တီၢ်ပူၤန့ၣ် ပယီၤမၤဝဲတၢ်ဃုထၢတဘျီ, ဖဲန့ၣ် 1990 တဘျီ, မ့ၢ်ဘျီကဒီး ပယီၤမၤကဒီးတၢ်ဃုထၢဒီးလၢ 2010 တဘျီဒီး, 2010 န့ၣ် နမ့ၢ်ကွၢ်ဃဲးန့ၣ် တံာ်တာ်ဝဲဒၣ်အနံၣ် 20, ဖဲဖဲန့ၣ် အနံၣ် 20, အနံၣ် 20 ဖဲဒၣ်, အနံၣ် 20 ဖဲန့ၣ်, အဝဲန့ၣ်တံာ်တာ်အနံၣ် 20, ဒီးအခံလီၤဒုးမၤဝဲ မၤက့ၤဝဲ 4 နံၣ်တဘျီ, အဝဲ 5 နံၣ်တဘျီ, 5 နံၣ်တဘျီမး တဲလဲၣ် 5 နံၣ်, 2015 န့ၣ် မၤဝဲတဘျီ တၢ်လဲၤသးလၢဂ့ၢ်ဘၣ်ကျိၤလဲၣ်, အဝဲန့ၣ် အဝဲခီမီ 2010 န့ၣ် ပယီၤသုးန့ၣ် အဝဲဒီးကလုာ်ဂၤကျဲ အတၢ်ဂ့ၢ်ဘၣ်ကျိၤလဲၣ်န့ၣ် အိၣ်ဝဲဒၣ် 2010 ဒီး 2015 လီၤ. နာ်က့တုၤလၢ 2020 လီၤန့ၣ် တၢ်ပြူထီၣ်ကဒီးလံနီၤ, တၢ်ပြူထီၣ်ကဒီးလံ အဃိန့ၣ်ဒီး ခဲကဲန့ၣ် 2020, 2020 န့ၣ် ခီဖျိလၢတၢ်အိၣ်သးတဂၤအဃိန့ၣ် အကဘၣ်လဲၤကဒီးဝဲဆူညါ 2000 လဲၣ်အီၤဒီး ပတဲခဲကဲဒီး 2025 လံမ့ၢ်ဧါ, 2025 လံ, နာ်က့အတၢ်ဃုထၢန့ၣ် ဒုးကကဲထီၣ်တကဲထီၣ်ဒီး ကဘၣ်ခိးကွၢ်ဒံးမး, 2025 တီၢ်ပူၤ, 2025 တီၢ်ပူၤမ့ၢ်တကဲအီၤဒီးကလဲၤအီၤန့ၣ် နပမ့ၢ်ကွၢ်လၢအတၢ်စံၣ်စိၤတဲစိၤ အတၢ် history လၢအတၢ်လဲၤခီဖျိဘၣ်အဃိန့ၣ် တံာ်တာ်လၢနံၣ် 20, 30 ညါန့ၣ် အတၢ်ဃုထၢန့ၣ် ကကဲထီၣ်လၢလီၤတံၢ်လီၤဆဲးန့ၣ်, နာ်က့အီၤဒီး ပယီၤန့ၣ် အမ့ၢ်အဲၣ်ဒိးမၤတၢ်ဃုထၢတက့တခီဒီးမၤဝဲသ့မး, မၤဝဲသ့လီၤ နာ်က့အီၤဒီး အဝဲမၤဝဲတမၤဝဲဒီးတဲတဘၣ်, နပမ့ၢ်ကွၢ်ဒ်သိးလၢအပူၤကွံာ်န့ၣ် 1960 တုၤလၢ 990 န့ၣ် 6, 7, 8, 9, အနံၣ် 30 မးန့ၣ် တၢ်ဃုထၢကဲတဘျီ, က့ၤကဒီးကဒီးလၢ အဝဲတခါန့ၣ် အနံၣ် 20 မး 1990 တုၤလၢ 2010 န့ၣ် တံာ်တာ်နံၣ် 20, မ့ၢ်ဧါ, 90, 2000 မ့ၢ်အနံၣ် 20, အနံၣ် 20 မးန့ၣ် တၢ်ဃုထၢကဲအီၤဂၤတဘျီ, အဃိန့ၣ် ပမ့ၢ်ကွၢ်လၢ history ဝဲအံၤန့ၣ် ခဲခဲန့ၣ် ပယီၤမ့ၢ်တမၤတၢ်ဃုထၢလၢ တက့တခီဘၣ်န့ၣ် ကဘၣ်ခိးဒီးဆိကမိၣ်အစှၤကတၢၢ်န့ၣ် အနံၣ် 10, ယပာ်လၢန့ၣ်အနံၣ် 10 မး နမ့ၢ်ကွၢ်တၢ်တဲစိၤလၢအနံၣ် 20 တ 30 ညါ, နယပာ်န့ၣ်အနံၣ် 10, ခီမီန့ၣ် အစှၤကတၢၢ်န့ၣ် ယဆိကမိၣ်လၢ 2010, 2030, 2030 မ့ၢ်တကဲအီၤန့ၣ် လၢ 2035, မ့ၢ်လၢ 2040 မး ပယီၤန့ၣ် တၢ်ဃုထၢကဲလီၤတံၢ်လီၤဆဲး, အဝဲန့ၣ်မ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် တၢ်လဲၤယါန့ၣ်မးပယီၤ, အဃိန့ၣ် အဒိန့ၣ်မ့ၢ်ကွၢ်အသိးလၢ 2020 ပဒိၣ်ဖံယဲၢ်ဘူးလၢ 2020 န့ၣ် ပယီၤတၢ်ဃုထၢန့ၣ် ကကဲထီၣ်ဝဲဒၣ်လၢ 2040 ဆူညါနီၤ နံၣ် 20 မးန့ၣ် အတၢ်ဃုထၢကဲထီၣ်လီၤတံၢ်လီၤဆဲး 2040 ဒီး ပှၤကညီလၢသးပှၢ်ထီၣ်ဒီး သးပှၢ်ထီၣ်ဖးဒိၣ်လံယဲၢ်လီၤ. ယဲဒၣ်ခိၣ်ဆူဝါလီၤလံဒီး 2040 ဒီး 2040 ဒီး ဆူညါဒီး 15 နံၣ်ဒီး ဆူညါဒီး 15 နံၣ်ဒီး ဘၣ်ဒီး မၤမ့ၢ်မၤတၢ်မၤဒီး ကီးလီၤတဲ retire အိၣ်ဘူးအိၣ်သးဘၣ်က့လီၤဖဲန့ၣ် အဝဲန့ၣ်လၢပယီၤ အတၢ်ဝဲဒၣ်အတၢ်စံၣ်စိၤတဲစိၤအဃိန့ၣ် လဲၤယါန့ၣ် လၢ 2020 အဃိန့ၣ် နကခိးကွၢ်မး မ့ၢ်ကမၤဝဲတက့ၢ်တခီ ကမၤဝဲတမၤ နာ်က့တမံၤတမံၤဒ်သိးယတဲထီၣ်အိၣ်လီၤ ပယီၤန့ၣ် ပယီၤသုးန့ၣ် အကမၤတၢ်ဃုထၢဂ့ၤ အတမၤဃုထၢဂ့ၤ အတကဲထီၣ်က့ၤကီလၢအဂီၢ်ဘၣ်မး မ့ၢ်လၢပယီၤသုးန့ၣ် အဂံၢ်ဘါ အိၣ်ဒံးတၢ်တၢ်လီၤ. မ့ၢ်လီၤန့ၣ် ခူဝ့ၢ်လၢအဒိၣ်ထီန့ၣ် တမ့ၢ်လၢပှၤဒုးတၢ်န့ၢ်နီတဖျၢၣ်ဒံးဘၣ် မ့ၢ်တဲတၢ်ကတိၤလၢန့ၣ် အဃိန့ၣ်ဒီး အဂံၢ်ဘါဝဲဒ်လီၤ မၤဝဲဂ့ၤ တမၤဝဲဂ့ၤ တၢ်ဂ့ၢ်ကီဒိၣ်လၢအဂီၢ်ဘၣ်. နာ်က့န့ၣ် 2025 အံၤဒီး မ့ၢ်တမၤဘၣ်ဒီး အဝဲသ့ၣ်ကမၤလၢပၢ်သ့ၣ်လၢ 2027 ဧါ ပတဲတဘၣ်ဘၣ်. နာ်က့တမံၤတမံၤဒီး ပယီၤဒီးဃုကျဲဟးထီၣ်မး အကျဲဟးထီၣ်ဒီးအိၣ်မး ယသးကပျၢ်ထီၣ်က့ၤ အောင်ဆန်းစုကြည် မ့ၢ်ဂ့ၤ ပျၢ်ထီၣ်က့ၤ အောင်ဆန်းစုကြည် ဒီးကီၢ်ခိၣ်ဝဲတဂၤန့ၣ် မံၤဒ်လဲၣ် ကီၢ်ခိၣ်ဝ့မီၢ် ဝ့မံၣ်ဂီၤ ကီၢ်ခိၣ်ဝ့မံၣ် ပယီၤကီၢ်ခိၣ်ဝ့မံၣ်ပျၢ်ထီၣ်ဝဲသ့ မ့တမ့ၢ်ဘၣ်ဒီး အဝဲမၤတၢ်ဃုထၢတက့ၢ်တခီဘျီဒီး ဃုထၢထီၣ်ဝဲပဒိၣ်တဖု ပဒိၣ်တဖုလီၤဒီး အဝဲဖါတံၢ်မ့ၢ်အီၤလဲၤအီၤဒီး အိၣ်ဘှံးအိၣ်သါက့ၤဒီး တီၢ်က့ၤပှၤလၢအသီသ့မၤဝဲ ပယီၤန့ၣ် အကျဲတဘျုးဘိညါမး မ့ၢ်အဲၣ်ဒိးမၤဝဲန့ၣ် နာ်က့အဲၣ်ဒိးမၤဝဲဒၣ်အဲၣ်ဒိးမၤဒ်ပတဲတဘၣ်လီၤ. အဝဲန့ၣ်တခါ အဝဲန့ၣ်ဘၣ်ဃးလၢပယီၤတၢ်ဂ့ၢ် ဒီးပမ့ၢ်ကွၢ်ကဒီးလၢတၢ်ကဲသုးဒီး တၢ်ကဲသုးအီၤဒုန့ၣ် ခဲခဲဒု အဝဲတဲဝဲဒၣ်လၢပယီၤ ကွၢ်လၢပယီၤကီၢ်ဒုကဘၣ်ကဲသုးကိးဂၤဒဲးလီၤမး. အဝဲန့ၣ်အဃိန့ၣ် တၢ်ဆူညါဒီးအခဲခဲန့ၣ် နမ့ၢ်ကွၢ်လၢတၢ်ကစီၣ်တနီၤနီၤန့ၣ် ပှၤအိၣ်လဲၤပှၤလဲၤဆူထံဂၤကီၢ်ဂၤရဲၣ်နာ်က့န့ၣ် ပှၤတပျဲတူၢ်လိာ်လၢၤဘၣ် ခီမီ ပှၤအိၣ်လၢကီၢ်ပယီၤပူၤမ့ၢ်လဲၤတူၢ်ညါသိးလၢ Singapore, Singapore န့ၣ် ထီဒါဝဲတဲလီၤ. ခီမီ ပှၤလၢအသးနံၣ်မ့ၢ်တပှဲၤဘၣ် ကဲသုးမ့ၢ်တဝံၤဘၣ်ရဲၣ်န့ၣ် ပှၤတဘၣ်မ့ၢ်လဲၤလၢ Singapore န့ၣ် တၢ်တဘၣ်ငါဘၣ်မး တၢ်တဘၣ်တူၢ်လိာ်ဘၣ်. ပှၤကဲသုးအီၤဒုန့ၣ် စးထီၣ်ဝဲလၢ 18 နံၣ်တုၤလၢ 35 နံၣ် မ့ၢ်နီၤ အဃိန့ၣ် ခီမီပှၤလၢနံၣ် 40 မးဒီး မ့ၢ်လဲၤဆူ ထံဂၤကီၢ်ဂၤမးဒီး အဝဲမၤတၢ်မၤကန့ၢ်မး မ့ၢ် 18 နံၣ်ဆူအဃိန့ၣ် မုၢ်ယီၤခွါယီၤန့ၣ် ဘၣ်ကဲသုးမးနီၤ. ဒီးအဃိန့ၣ် တဲဝဲကန့ၣ်မး အဝဲ လၢအဝဲတၢ်လၢ အံၤတၢ်ပာ်ဖျါဝဲဒ်ကန့ၣ်မး ဒီးယဆိကမိၣ်န့ၣ်မ့ၢ်လီၤ. ဒီးခဲခဲအံၤန့ၣ် တဲဝဲဒၣ် and in each it take each will be mean that each so far was အခဲခဲန့ၣ် ပယီၤသုးန့ၣ် တဲဝဲ အထၢဝဲအသုးန့ၣ်မး ခီမီန့ၢ်ဝဲဒၣ်ခဲလၢာ်ကၠီပျီန့ၣ် တဆံယၤထိ ယဲၢ်ကလးဃၣ်ဃၣ်မး ဒီးကအိၣ်ယဲၢ်ကလးဃၣ်ဃၣ်တဘျီန့ၣ် ယဲၢ်ကထိ အပိၢ်စၢ်လဲၣ်န့ၣ်မး တၢ်န့ၣ် အဝဲန့ၣ် ဒီး အဝဲန့ၣ်မ့ၢ်ဘၣ်ဃးလၢကီၢ်ပယီၤတၢ်ဂ့ၢ်မး ကီၢ်ပယီၤတၢ်ဂ့ၢ်ဒုန့ၣ် တဝံၤဖဲမုၢ်ဆ့ၣ်ဂီၢ်မုၢ်ဂီၤဘၣ်. ဒီးအဝဲတၢ်ဂ့ၢ်တခါန့ၣ် အကွဲးဘၣ်ဃးဒီး scam မ့ၢ်ဂ့ၤ ဘၣ်ဃးလၢပယီၤသုးလဲၤကွံာ်လီၤပီအိၣ်မ့ၢ်ဂ့ၤမးဒီး အဝဲန့ၣ် ကၢ်သိးလီၤယတဲလီၤပယီၤဒု အဝဲအတၢ်ဂ့ၢ်တၢ်ကျိၤဒု အတကတၢၢ်ဖဲမုၢ်ဆ့ၣ်မုၢ်ဂီၤဘၣ်. ဒီးအကလဲၤဖးယံာ်ဒံးအဃိန့ၣ်ဒီး ကဲထီၣ်စ့ၢ်ကီးတၢ်ခွဲးတၢ်ယာ်တခါလၢ ပှၤလၢအအိၣ်လၢ ပှၤလၢအဒုးပယီၤလၢတမ့ၢ်ဝဲဒၣ်ပယီၤဘၣ်. အမ့ၢ်ယသးလၢ ပှၤကညီ မ့ၢ်ဆ့ယၤကဆ့ယၤရကၤဒီး တၢ်ခွဲးတၢ်ယာ်အိၣ်တခါဒီး ကမၤန့ၢ်က့ၤတၢ်လီၢ်တၢ်ကျဲကဲ တၢ်အိၣ်သးဖီကဲ အဝဲန့ၣ်တၢ်တခါဒီးမၤန့ၢ်ဝဲန့ၣ် နာ်က့န့ၣ် အတမံၤတမံၤဂ့ၤ တဲဝံၤလံ အကမၤန့ၢ်တၢ်လီၢ်တၢ်ကျဲအံၣ်ဂ့ၤလဲၢ်ဂ့ၤ အမ့ၢ်တလဲၤလၢထံသဘျ့ကီၢ်သဘျ့ဘၣ်န့ၣ် အ sovereign title sovereign power တအိၣ်ဘၣ်. အဝဲန့ၣ် အကဘၣ်လဲၤလၢ နေပြည်တော် လီၤ အကဘၣ်ထံၣ်လိာ်သး နေပြည်တော် လီၤ. ပှၤလၢအမ့ၢ်ပၢဘၣ်ဝဲ နေပြည်တော် တဂၤန့ၣ် အကဘၣ်လဲၤထံၣ်လိာ်သးလီၤ. အဒိ NUG ထီၣ်ဒုးဝဲဒၣ် နေပြည်တော် မ့ၢ်န့ၢ်ဒီး အဝဲကဘၣ်လဲၤထံၣ်လိာ်သး NUG, NUG ထီၣ်ဒုးဝဲမ့ၢ်တန့ၢ်ဘၣ်အီၤဒီး ဖါတံၢ်မ့ၢ်လဲၤအိၣ်လၢ နေပြည်တော် ဒီး ဘၣ်လဲၤထံၣ်လိာ်သးဖါတံၢ်မ့ၢ်အီၤလဲၤလီၤမး. အဝဲန့ၣ် အမ့ၢ်တလဲၤထံသဘျ့ကီၢ်သဘျ့န့ၣ် sovereign title sovereign power အဒုးအိၣ်ဝဲတသ့ဘၣ်. ထံကီၢ်တၢ်စိတၢ်ကမီၤန့ၣ် ဒုးအိၣ်ထီၣ်ဝဲတန့ၢ်ဘၣ်. အဃိန့ၣ်ဒီး အကဘၣ်လဲၤထံၣ်လိာ်သးဒီး နေပြည်တော် လီၤ. မ့ၢ်လၢအမ့ၢ်ကမၤအီၣ်မုၢ်ကျိၤဝဲၤကွာ် မၤတခါန့ၣ် ဘၣ်လဲၤထံၣ်လိာ်သးလီၤ. နေပြည်တော် မ့ၢ်တတူၢ်လိာ်ဘၣ်န့ၣ် အမၤဝဲ န့ၣ် ကဲထီၣ်တၢ်ကီတၢ်ခဲမး န့ၣ် မ့ၢ်လဲၣ် တၢ်လၢနထံကီၢ်တၢ်စိတၢ်ကမီၤတအိၣ်ဘၣ်အဃိန့ၣ်ဒီး နမ့ၢ်ဘူၣ်ဘၣ်ဒီးတၢ်သဘျ့ဘၣ်ဒီး နထံကီၢ်တၢ်စိတၢ်ကမီၤန့ၣ် ဟဲအိၣ်ထီၣ်မး တၢ်ဝဲန့ၣ် အလဲၤသးယါန့ၣ် မ့မ့ၢ်သ့ၣ်တခိၣ်န့ၣ် မ့မ့ၢ်တၢ်ချံတဖျၢၣ် နမ့ၢ်တသူၣ်လီၤဘၣ်န့ၣ် တဖးအီၤတသ့ဘၣ်မး. နမ့ၢ်တလဲၤလၢထံသဘျ့ကီၢ်သဘျ့အမၤန့ၣ်ဒီး တၢ်ချံတဖျၢၣ်လၢအိၣ်ယါန့ၣ် ပှၤတသူၣ်လီၤဘၣ် အဖးထီၣ်တသ့ဘၣ်မး. တၢ်ဒ်လၢမ့ၢ်သူၣ်လီၤဒီး အဝဲဖးထီၣ်လီၤမးန့ၣ် အဝဲန့ၣ်အလဲၤပိၢ်စၢ်ယါန့ၣ်မး အဃိန့ၣ်ဒီး ပကဘၣ်ခိးကွၢ်လၢပှၤတဒူၣ်တဒူၣ်တကလုာ်တကလုာ်အတၢ်ကျဲးစၢးဖီခိၣ်ဒီးတၢ်မၤဖီခိၣ်မးနီၤ. အဃိန့ၣ် ဒုးပှၤလၢခဲခဲဒုး ပကနၣ်လၢတၢ်ဒုးတၢ်ယၤဒုးကဲကိးနံၤဒဲးလီၤ ဘၣ်ဆၣ်သနာ်က့ဒီး ဘၣ်ခိးကွၢ်လၢခါဆူညါ မ့ၢ်အကကတၢၢ်ယၤလဲၣ်ဒုးတဲတဘၣ်ဘၣ်. ကကတၢၢ်ဒ်သိးလီၢ်လီၢ် ကကတၢၢ်လၢအသီတမံၤဘၣ်ဒီး ဘၣ်ခိးကွၢ်က့ၤလီၤဝဲန့ၣ်. ကန့ၣ်လီၤ ပှၤဒိကနၣ်တၢ်ဖိကိးဂၤဒဲးသ့ၣ်ဧၢ, အိၣ်ဆူၣ်အိၣ်ချ့မၤန့ၢ်ကဲပူၤဒုပူၤဒါ, တဲပျးသုတၢ်ကစီၣ်တစဲးတမှဲလီၤ. ဒီးတၢ်ပဲာ်ထံနီၤဖးတစဲးတမှဲမးနီၤ. တၢ်ဘျုး.